ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်သကိးပသးခဲလၢာ် အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ဟဲက့ၤကဒါဖဲအံၤဒီး ယသးအိၣ်ကတိၤသကိးတၢ်ဒီးခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ လၢတၢ်ဂ့ၢ်လၢဘၣ်ထွဲလိာ်သးဒီးပထံရူၢ်ကီၢ်သဲးတကီၢ်ခါ လၢပကြၢး ပကဘၣ်တဲလီၤလၢကီၢ် federal အတၢ်လဲၤကျဲဝဲအံၤန့ၣ် ကဲထီၣ်တသ့လၢၤဘၣ်န့ၣ်ဒီး အဝဲ ယအဲၣ်ဒိးတဲအါအါဂီၢ်ဂီၢ်န့ၣ်လီၤ. ကဲထီၣ်တသ့လၢၤဘၣ်. ပအဲၣ်ဒိးလၢပခိၣ်ပနၢ် ခဲအံၤခိၣ်နၢ်ဒိၣ်ထီၣ်ခဲလၢာ်ခဲဆ့န့ၣ်ဒီး ပဝဲပှၤကညီပကဲပှၤမၤကမၣ်တၢ်ခဲလၢာ်သ့ဝဲဒၣ်န့ၣ်လီၤ. ဘၣ်ဆၣ်ဒီးပကျဲ ပမ့ၢ်သ့ၣ်ညါလၢကမၣ်လံန့ၣ်ဒီး ပတဘၣ်ဆဲးလဲၤဘၣ်, ပဒ့ဆဲးလဲၤ ပဒ့လီၤမၢ်လီၤ. ပမ့ၢ်သ့ၣ်ညါပကျဲကမၣ်လံ ဃၣ်က့ၤသကိးပခိၣ်, တၢ်လၢပအဲၣ်ဒိးတဲအဃိန့ၣ်ဒီး ယတၢ်ကတိၤလၢတနံၤညါဒီး federal န့ၣ်ဒီး ကီၢ်ပယီၤအ federal န့ၣ်ဒီး ကဲထီၣ်သးတသ့ဘၣ်. အန့ၣ်မ့ၢ်ယတၢ်လၢယအဲၣ်ဒိးတဲသကိးလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိန့ၣ်ဒီးတချုးဒံးလၢ ပလဲၤတဆူတၢ်တဲသကိး အဝဲအံၤန့ၣ်ဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်ကီၢ်သူလ့ၤဖိမုၣ်ဖိခွါခဲလၢာ် သးအိၣ်ဒီးတူၢ်လိာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. ပဝဲလၢတဲတၢ်ကစီၣ်သ့ၣ်တဖၣ် ပသ့ၣ်ညါတ့ၢ်လံ, ဒီးပှၤအါဂၤကတိၤတၢ်, ဒီးပှၤဟဲဆှၢန့ၢ်ယၤ ပှၤကညီလၢအက့ၤ react ခီမ့ၢ်ဒီးယတဲတၢ်ဘျီန့ၣ်ဒီး က့ၤတဲက့ၤဝဲအိၣ်, ခီမ့ၢ်ဒီးယမ့ၢ်တဲလၢမ့ၢ်ဒီး တဲလၢတမ့ၢ်ဘၣ်, ယမ့ၢ်တဲလၢတမ့ၢ်ဘၣ် တဲဝဲလၢမ့ၢ်, ခီမ့ၢ်ဒီးအိၣ်ဒၣ်လၢအထီဒါယတၢ်ကတိၤ, နာ်က့ဒီး အကဘၣ်တဲဝဲဒ်လဲၣ်ဟီဒီးတဲဝဲတဘၣ်ဘၣ်, အိၣ်ဒၣ်ယမ့ၢ်တဲ yes ဒီး အဝဲတဲဝဲ no, ယမ့ၢ်တဲ no ဒီးအဝဲတဲဝဲလၢ yes, ယထံၣ်ပှၤက့ၤဆှၢန့ၢ်က့ၤယၤအိၣ်, နာ်က့ဒီး ယမူယဒါအဝဲန့ၣ် ယတမ့ၢ်ယပာ်ဒ့ၣ်ပာ်ကမၣ်ဘၣ်, ပဝဲကိးနီၢ်ဂၤဒဲးပအိၣ်ဒီး တၢ်ကတိၤလၢအသဘျ့, တၢ်ပဲာ်ထံနီၤဖးလၢအသဘျ့န့ၣ်လီၤ. အဝဲဒၣ် အမ့ၢ်တဲနာ်က့ယၤလၢယကျိာ်ယတကျိာ်ဧါဒီး အဝဲန့ၣ်ဒီး အဝဲတဲဝဲဒၣ်တၢ်ခွဲးတၢ်ယာ်အိၣ်လီၤ. နာ်က့ဒီးယဲယအဲၣ်ဒိးတဲပဝဲပှၤကညီကိးနီၢ်ဂၤဒဲး ပအိၣ်ဒီးပလုၢ်ပပှ့ၤတဂၤလၢအလီၢ်ဒၣ်ဝဲအသနၢၣ်ဒၣ်ဝဲန့ၣ်လီၤ. ဘၣ်သ့ၣ်သ့ၣ်တၢ်တခါလၢ နတကျိာ်ဘၣ်န့ၣ်ဒီး ယကျိာ်ကအိၣ်, လၢယတကျိာ်ဘၣ်န့ၣ် နကျိာ်ကအိၣ်အဃိန့ၣ်ဒီး ဖဲလၢသုကတဲန့ၣ်ဒီး ယအဲၣ်ဒိးတဲသုဝဲဒၣ်ဝဲ သုမ့ၢ်ပှၤလၢ အိၣ်ဒီးလုၢ်ပှ့ၤကိးနီၢ်ဂၤဒဲးန့ၣ်လီၤ. တၢ်လၢယအဲၣ်ဒိးတဲ အဃိန့ၣ်ဒီး ပှၤက့ၤဆှၢန့ၢ်ယၤတၢ်ကစီၣ်ဝဲတနီၤ တဲဒီးပှၤတဂၤမ့ၢ်တဲတၢ်သ့ဒ်အံၤလီၤ. နမ့ၢ်တဲလီၤတၢ်တဘျီဘျီဒီး ယတဲအီၤတလိၤဘၣ်. တၢ်သ့ၣ်တဖၣ်န့ၣ် ပှၤကညီအါဂၤ ပအိၣ်မူလၢဟီၣ်ခိၣ်ချၢ ပဘၣ်အိၣ်အါဂၤအါမံၤအါမျိုးလီၤ. နာ်က့ဒီးတမ့ၢ်လၢအသူၣ်ဒိၣ်သးဖျိးဒီး ယဆိကမိၣ်တမ့ၢ်ဘၣ်. အဝဲနာ်က့ဒီးလၢအကျိာ်အကျဲဒၣ် အဲၣ်ဒိးဘှီဘၣ်ပှၤက့ၤလီၤ. ကမ့ၢ်တၢ်ဒ်န့ၣ်န့ၣ်လီၤ. နာ်က့ဒီးယဲယတဲတၢ်န့ၣ် ယတဲတၢ်ထံရူၢ်ကီၢ်သဲးအတကွီၢ် တမ့ၢ်လၢယတဲပှၤတဂၤန့ၣ်အဂီၢ်, ယတတဲပှၤတဂၤန့ၣ်အဂ့ၢ်ဘၣ်. တဂၤဒ်န့ၣ်ဘၣ် ယတဲအဘၣ်ဃး policy, အဝဲဒၣ်ဘၣ်ဃးဒီးလၢကီၢ် KNU အ policy လၢအလဲၤတၢ်, အဝဲန့ၣ်ယတဲအီၤဒ်န့ၣ်န့ၣ်လီၤ. အဃိန့ၣ်ဒီး ယအဲၣ်ဒိးလၢပဝဲကိးနီၢ်ဂၤဒဲး ပကသ့ၣ်ညါ ပကကိးသတြီလီၤလၢကီၢ်ပယီၤအ federal န့ၣ်ဒီးလဲၤတၢ်က့ၤတၢ်တသ့ဘၣ်, ကဲထီၣ်သးတသ့ဘၣ်. ပမ့ၢ်မၤဝဲဒၣ်ကီၢ်ပယီၤ federal န့ၣ်ဒီး ပှၤလၢအကဲဘျုးကဲဖှိၣ်ဒိၣ်ကတၢၢ်န့ၣ်ဒီး မ့ၢ်ပှၤဖုဃီလၢ အမၤအီၣ်တၢ်လၢ NGO, Burma Campaign ဧါ, NGO အဝဲဒၣ် campaign ဧါ, မတၤပှၤသ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်န့ၣ်ဒီး အမ့ၢ်ဂဲၤဆၢထၢၣ်ထံသဘျ့ကီၢ်သဘျ့လိၤလိၤန့ၣ်ဒီး အဝဲသ့ၣ်တမ့ၢ်လၢ ခီဖျိဒီးတၢ်မၤစၢၤကလီစှၤ လၢအဝဲသ့ၣ်အတၢ်အိၣ်မူအဂီၢ် ခီဖျိလၢ အဃိန့ၣ်ဒီး ပှၤသ့ၣ်ညါ ဒ်သိး Burma Campaign မ့ၢ်ဂ့ၤ အဝဲဒၣ် အိၣ်တဘျုးခါဝဲ လၢကီၢ်ပယီၤ democracy campaign န့ၣ်မး အိၣ်တဘျုးခါညါ နာ်က့ဒီး ပအဲၣ်ဒိးတဲလၢ ကီၢ်ပယီၤအ federal န့ၣ်ဒီး ကဲထီၣ်သးတသ့ဘၣ်. ပအဲၣ်ဒိးကတိၤသကိးဒီးခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး, ယတဲတ့ၢ်လၢပူၤအထးခိၣ်တဘျီလံ. ဘၣ်သ့ၣ်သ့ၣ်ကီၢ်ပယီၤ ပမ့ၢ်မၤလၢ devolution နီၤ, devolution ဟီန့ၣ် ပမ့ၢ်တဲလၢအဝဲဒၣ် အကဲထီၣ်သးသ့နာ်က့န့ၣ်ဒီး ပကွၢ်လၢကီၢ်ပယီၤပူၤန့ၣ် အကဲထီၣ်သးသ့ဘၣ်. မ့မ့ၢ်ပကွၢ်ထံကီၢ်လၢအမၤဒီး devolution န့ၣ်ဒီး အကဲဝဲဒၣ်အါတက့ၢ်လၢထံကီၢ်လၢအကတိၤနၢ်ပၢၢ်လိာ်သးအကျိာ်အကျဲ တသ့ဖဲအသ့ တဲဝဲဒၣ်ကျိာ်တကျိာ်ဃီ ကီၢ်မိၢ်ပှၢ်ဘၣ်, ဒီးလုၢ်လၢ်ထူသနူတၢ်ဆၢတၢ်န့ၣ် ခီဖျိ 80 မျးကယၤန့ၣ် လီၤပလိာ်လိာ်သး အန့ၣ်ပကိးတၢ်လၢ devolution မၤဝဲဒၣ်သ့. ပမ့ၢ်ကွၢ်လၢပကီၢ်ပယီၤန့ၣ်ဒီး ပအိၣ်ဝဲဒၣ်ဒီး ကလုာ်ဒူၣ်တဘျုးကဒူၣ်လၢအိၣ်ဒီးတၢ်န့ၢ်သါဒၣ်ဝဲ အလုၢ်လၢ်ထူသနူတၢ်ဆဲးတၢ်လၤဒၣ်ဝဲ. အဃိဒီးပကမၤ federal န့ၣ်ဒီး မံမီၢ်တဂ့ၤ. Devolution မ့ၢ်တကဲထီၣ်ဘၣ်န့ၣ်ဒီး federal န့ၣ်ဒီး ပမ့ၢ်တဲလၢ devolution န့ၣ်ဒီး ပှၤတနီၤကစၢ်ဒၣ်န့ၣ် နတဲဒၣ် devolution န့ၣ်မ့ၢ်တၢ်နၤ ပအဲၣ်ဒိးတဲန့ၣ်လီၤ. Devolution စံးဒၣ်န့ၣ်ဒီး မ့ၢ်ထံကီၢ်တဘ့ၣ်လၢအိၣ်ဝဲဒၣ်ဒီးဟီၣ်ကဝီၤတၢ်ခွဲးတၢ်ယာ်ဒိၣ်စိဒိၣ်ကမီၤ, ခီဖျိနအိၣ်ဒီး နတၢ်ပၢတၢ်ပြး, နပဒိၣ်ပပှၢ်, နအိၣ်ဒီး ခီဖျိန့ၣ်ဒီး နခွဲးနယာ်အိၣ်ခဲလၢာ်ခဲဆ့ ဘၣ်ဆၣ်သနာ်က့န့ၣ်ဒီး န national army မ့ၢ်ဂ့ၤဒီး ကဘၣ်ကဲဝဲဒၣ်ပှၤတဖုဃီလီၤ. ဝံၤဘျီန့ၣ်ဒီး နကဘၣ်မၤသကိးတၢ်ဒီးကီၢ်မိၢ်ပှၢ်တဘ့ၣ်န့ၣ် အဒိန့ၣ်န့ၣ်, ဒီးနကဘၣ်ဟ့ၣ်တၢ်ခိတၢ်သွဲဒီး လၢနကီၢ်ပူၤစ့ၢ်ကီး နကဘၣ်ပာ်ထီၣ်စ့ၢ်ကီးဝဲဒၣ် ကီၢ်မိၢ်ပှၢ်တဘ့ၣ်န့ၣ်အနီၣ်တယၢ်, နကဘၣ်ပာ်လုၢ်ပာ်ပှ့ၤဝဲ. အဒိနမ့ၢ်အိၣ်လၢ devolution န့ၣ်ဒီး ထံကီၢ်န့ၣ်န့ၣ် အဒိန့ၣ်န့ၣ် နမ့ၢ်လဲၤလၢ Olympic Game မ့ၢ်ဂ့ၤ, နမ့ၢ်လဲၤထိတပှဲထိမ့ၢ်ဂ့ၤ, ဒ်သိးပှၤဟဲထီၣ်ထိတၢ်လၢယိၤကီၢ်ခဲအံၤ World Championship မ့ၢ်ဂ့ၤ, နဟဲစိာ်ဝဲဒၣ် နကီၢ်သူလ့ၤအနီၣ်တယၢ်သ့, အဝဲန့ၣ်ပ devolution. နာ်သက့န့ၣ်ဒီး တမ့ၢ်လၢ မ့မ့ၢ်လၢ အဝဲဒၣ် နတကဲဝဲဒၣ်ထံကီၢ်ပဒိၣ် အိၣ်ဒီးတၢ်စိတၢ်ကမီၤဒိၣ်တုာ်ခိၣ်ပှဲၤဘၣ်. ခီဖျိဒီး န represent ဒၣ်ပှၤတကလုာ်သ့, နထံနကီၢ်လၢအမ့ၢ်ဒၣ်ကီၢ်သူလ့ၤအနီၣ်တယၢ် နဟဲ represent သ့, ဒီးခီဖျိဒီးနမူသ့မး နအီၣ်သ့ နမူသ့ နမၤသ့. နာ်က့ဒီးပကွၢ်က့ၤလၢကီၢ်ပယီၤပူၤန့ၣ်ဒီး အမ့ၢ်မၤဝဲဒ်န့ၣ်န့ၣ်ဒီး ပှၤတကလုာ်အိၣ်တဘျုးကလုာ်ညါအဃိန့ၣ်ဒီး ပကွၢ်က့ၤလၢတၢ်အိၣ်သးန့ၣ်န့ၣ် အဝဲအံၤ တချုးလၢပမ့ၢ်ကတိၤတၢ် revolution ပမ့ၢ် တချုးလၢပတိၤဝဲဒၣ် federal နီၤ ပမ့ၢ်ကတိၤဝဲဒၣ် devolution ဒီးအဂ့ၤဒိၣ်တၢ်တက့ၢ်. ဘၣ်မနုၤလဲၣ် ကကဲထီၣ်န့ၣ် ကသ့ဒံးတကဲး နာ်က့ဒီး ယဆိကမိၣ်လၢတသ့ဘၣ်. တၢ်ဂ့ၤကတၢၢ်န့ၣ်ဒီး ပကဘၣ်သူၣ်ထီၣ်ပထံသဘျ့ကီၢ်သဘျ့ကီၢ်သူလ့ၤ, ပကိးလၢ independent Karen country ကီၢ်သူလ့ၤ အဝဲန့ၣ် အဘၣ်ကတၢၢ်တၢ်လၢအဘၣ်ဒိၣ်န့ၢ်ဒံးအဝဲအံၤန့ၣ်ဒီးတအိၣ်ဘၣ်. အဒိပမ့ၢ်သူၣ်ထီၣ်ပကီၢ်သူလ့ၤလၢပကိးဝဲဒၣ်လၢ independent လၢကီၢ်သူလ့ၤဝဲန့ၣ် ပမ့ၢ်လဲၤလၢ UN Gala မ့ၢ်ဂ့ၤ ဒီးဟံးဃာ်ပပှၤကလုာ်အတၢ်န့ၢ်သါတၢ်ဃံတၢ်လၤတၢ်ဆဲးတၢ်လၤ ဒီးပာ်ဖျါထီၣ်လၢဟီၣ်ခိၣ်ဖီခိၣ်ဝဲအံၤန့ၣ်န့ၣ် ခီဖျိပလဲၤထီၣ်တုၤလၢတၢ်ဖီခိၣ်လၢဘျီၣ်ဒိၣ်လၢတၢ်ဖီခိၣ်လၢ international platform ဝဲန့ၣ်ဒီး လၢ UN ထံကီၢ် 193 ဘ့ၣ်အလီၢ်ခၢၣ်သးဘျီ ပမ့ၢ်တဖျိ ပမ့ၢ်တကဲထီၣ်ထံကီၢ်သဘျ့လီၤတံၢ်လီၤဆဲးတဘျီဃီနာ်က့ဒီးမ့ၢ် ပကလီၤတဲာ်ဖဲ ပတဲဒ်သိးမုၢ်ကန့ၣ် devolution ပကလီၤတဲာ်ဖဲ confederation ပကလီၤတဲာ်ဖဲဝဲဒၣ် autonomy ပကလီၤတဲာ်ဖဲတၢ်လီၢ်သ့ၣ်တဖၣ်န့ၣ် ဒီးပ အခီပညီကိးညါဒိၣ်န့ၢ်ဒံး လၢပဟးအ့ၣ်လိာ်ပသးမုၢ်မဆါတနံၤညါအံၤ လၢပကိးဝဲဒၣ်လၢ federal ဒီး နထိၣ်သတြီၤဒီး federal တဘၣ်ဘၣ်. အဃိန့ၣ်န့ၣ် ပအဲၣ်ဒိးထီဘိန့ၣ် ယတဲဝဲဒၣ် ဘၣ်ဃးဒီးလၢ KNU အတၢ်လဲၤကျဲ လၢပပှၤကလုာ်အဂီၢ်ဝဲန့ၣ်ဒီး တမ့ၢ်တၢ်လၢအမံသူၣ်မံသးဘၣ်. ခီပညီန့ၣ်ဒီး တၢ်ဝဲအံၤန့ၣ် ပမ့ၢ်အဲၣ်ဒိးမၤန့ၣ်ဒီး တလိၣ်လၢပမၤဝဲဒၣ်တၢ်ပၢၢ်ဆၢတၢ်မၤလၢပကွဲးတၢ်စုကဝဲၤ တၢ်ပၢၢ်ဆၢတၢ်မၤဘၣ်. တၢ်သ့ၣ်တဖၣ်အံၤ နနုာ်လီၤလၢဘျီၣ်ဒိၣ် party ပူၤ, ပသ့ၣ်ညါလၢကီၢ်ပယီၤပူၤဒီး ကညီ party အိၣ် လၢအဲၣ်ဒိးလဲၤဂဲၤလိာ်တၢ်လၢဘျီၣ်ဒိၣ်ပူၤ. အဃိဒီး ပှၤလၢ KNU န့ၣ်ဒီး အဝဲခဲအံၤဟ့ၣ်ဂံၢ်ဘါဝဲဒၣ်လၢပှၤကညီဖိသ့ၣ်တဖၣ်န့ၣ် ပကနုာ်လီၤဟ့ၣ်ဂံၢ်ဘါဝဲဒၣ် ဆီၣ်သထွဲထီၣ်ဝဲဒၣ် ကညီ party Karen party လၢအိၣ်လၢကီၢ်ပယီၤပူၤန့ၣ် ဒ်သိး ကဖံးသကိးမၤသကိးတၢ် ကလဲၤကတိၤသကိးလၢဘျီၣ်ဒိၣ်ပူၤ. ပပှၤကညီ ပကိးဝဲဒၣ်လၢတၢ်ပၢၢ်ဆၢပှၤဖီၣ်စုကဝဲၤကီၢ်သူလ့ၤသုးမုၢ်ဒိၣ်ဝဲန့ၣ်ဒီး ပဒုးတၢ်ပယၤတၢ်လၢပကန့ၢ်ထံန့ၢ်ကီၢ် တမ့ၢ်လၢပကလဲၤကတိၤတၢ်လၢကီၢ်ပယီၤဘျီၣ်ဒိၣ်ပူၤ, ပကလဲၤသူၣ်ထီၣ်ကီၢ်ပယီၤတၢ်ဃူတၢ်ဖိးတမ့ၢ်ဘၣ်. ဒီးခဲအံၤယတဲတ့ၢ်လံလံ, နမ့ၢ်နၢ်ဟူလၢယတဲလၢညါပှၤဘျီန့ၣ် ယမ့ၢ်တဲတၢ်န့ၣ် ပှၤကနၣ်ဝဲတခဲလၢာ် ပှၤကနၣ်ဝဲတကုာ်တကျီဘျီဒီး ဟးဆိကမိၣ်ဝဲတဘၣ်ဘၣ်. ယတဲလၢ PDF မ့ၢ်ဂ့ၤ, NUG မ့ၢ်ဂ့ၤ, ဝဲဒၣ် BPLA မ့ၢ်ဂ့ၤ, ပှၤသ့ၣ်တဖၣ်န့ၣ် အကဲပယီၤလီၤ. ပတသးဟ့အီၤဘၣ်. နာ်သက့န့ၣ်ဒီး အဝဲသ့ၣ်ကဘၣ်ပာ်လုၢ်ပာ်ကဲပှၤ လၢဟဲအိၣ်လၢပဟီၣ်ကဝီၤ, အဆၢကတီၢ်ကဘၣ်သ့ၣ်ညါပှၤလၢပှၤတကလုာ်အံၤမ့ၢ်ပှၤဒုးန့ၢ်ထံဒုးန့ၢ်ကီၢ်ကီၢ်သူလ့ၤ. သုတဘၣ်ဟဲဆိကမိၣ်ပှၤလၢ ပှၤတဖုအလိၣ်ဘၣ်တၢ်ဂံၢ်တၢ်ဘါလၢကဒုးလီၤပှီၢ်ကီၢ်ပယီၤသုးမုၢ်, ကသူၣ်ထီၣ်ဝဲဒၣ်ကီၢ်ပယီၤတၢ်မုာ်တၢ်ခုၣ်ဒီးဒုးလီၤပှီၢ်ဝဲဒၣ်ကီၢ်ပယီၤသုးဒီး ဟဲထီၣ်မၤစၢၤပှၤဝဲန့ၣ် ပတၢ်အိၣ်မူပတၢ်မုၢ်လၢ်ပတၢ်ပာ်သးဒ်န့ၣ်တမ့ၢ်ဘၣ်. နာ်က့ဒီး KNU အီၤန့ၣ်ဒီး အဝဲအတၢ်မုၢ်လၢ်အီၤဒ်န့ၣ် ဒီးတၢ်ကရၢကရိသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ခဲအံၤန့ၣ် ဘၣ်ပျံၤက့ၤ PDF ဒီဒူၣ်, ဘၣ်ပျံၤက့ၤ BPLA, ဘၣ်ပျံၤက့ၤ NUG, ခီဖျိလၢအီၣ်ကမၣ်, အီၣ်ကမၣ်ဘၣ်တၢ် ဟးဆၢထၢၣ်လၢပှၤစုလိၤဃံခီၣ်လိၤဃံအဃိန့ၣ်ဒီး ခဲပျံၤက့ၤတၢ်အိၣ်တနီၤ ဒီပုၢ်ဝဲၢ် ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်, ယအဲၣ်ဒိးတဲ နၤမ့ၢ်ဂ့ၤ ယၤမ့ၢ်ဂ့ၤ, ပတၢ်ပၢၢ်ဆၢလၢပစးထီၣ်အီၤလၢအခီၣ်ထံးန့ၣ်ဒီး NUG တအိၣ်ဘၣ်, BPLA တအိၣ်ဘၣ်, PDF တအိၣ်ဘၣ်, ပစးထီၣ်လၢပပှၤကညီသွံၣ်ထံ ပတၢ်ပၢၢ်ဆၢကကဲထီၣ်အဂီၢ်ဒီး တမ့ၢ်တၢ်သူၣ်ဖှံသးညီပှၤ, တမ့ၢ်လၢ ပှၤမၤဘူၣ်ပှဲၤအိၣ်မုာ်မုာ်ခုၣ်ခုၣ် ပှၤစးထီၣ်တၢ်ပၢၢ်ဆၢတမ့ၢ်ဘၣ်. တၢ်ပၢၢ်ဆၢကအိၣ်ထီၣ်အဂီၢ် လၢပကန့ၢ်က့ၤထံသဘျ့ကီၢ်သဘျ့အဂီၢ်န့ၣ်ဒီး လၢတၢ်ပၢၢ်ဆၢကကဲထီၣ်အဂီၢ်န့ၣ်ဒီး ပဖိပလံၤဘၣ်တၢ်ဖျးသံအီၤလၢကွါ တၢ်တ့ၢ်လီၤလၢထံကျိ တၢ်ကၢဃာ်ခိၣ်ဒီး တဲာ်သွံ, တၢ်ကွံာ်ဒီးလၢတၢ်ဖးဖီ တၢ်ဆဲးလၢဘီ, တၢ်ယီၢ်လၢဆၢပူၤဖိဒံဖိသၣ်, အဝဲအံၤပတၢ်ပၢၢ်ဆၢ လၢပကတဲပကသူၣ်ထီၣ်က့ၤပကီၢ်သူလ့ၤဝဲန့ၣ်ဒီး ခီဖျိလၢတၢ်ကမၤပှၤဒ်အံၤတကလုာ်န့ၣ်ဒီး တုၤလၢပစိၤ, ခဲခဲအံၤန့ၣ် ကမၤပှၤလၢအကၢ်ဒ်သိးလၢညါန့ၣ် မၤတန့ၢ်လၢၤဘၣ်. မၤတန့ၢ်ဘၣ်ခိၣ်နၢ်လၢအတဆှါတပျီဘၣ်ခဲအံၤန့ၣ်ဒီး federal တၢ်မၤန့ၣ် တၢ်တမံၤဃီပှၤယီၢ်ပှၤလၢဆၢပူၤလီၤ. တၢ်တမံၤဃီပှၤကၢဃာ်ပှၤလၢတဲာ်သွံ ပှၤတၢၢ်လီၤပှၤထံကျိလီၤ. တၢ်တမံၤဃီပှၤကွံာ်ဒီးပှၤလၢမူဖးဖီ ပှၤဆဲးလီၤပှၤလၢဒီန့ၣ်လီၤ. တၢ်တမံၤဃီလီၤ. နကဲယမ့ၢ်တဲတၢ်တမံၤဃီန့ၣ်ဒီး သုဝဲသ့ၣ်တဖၣ် သုမ့ၢ်တထံၣ်တမှံဝဲဒၣ်ကီၢ်သူလ့ၤဘၣ်န့ၣ်ဒီး ဘၣ်သ့ၣ်သုကထီဒါယၤသ့, ဒီးသုတနၢ်ပၢၢ်ဘၣ်သ့. အဃိန့ၣ်ဒီး ယအဲၣ်ဒိးကတိၤသကိးဒီးခိၣ်နၢ်မိၢ်ပၢ်သရၣ်သမါ လၢအဒိၣ်ထီသ့ၣ်တဖၣ်, သုမၤမ့ၢ်တသ့ဘၣ်ဒီး ဝံသးစူၤ ပျဲပှၤလၢအမၤဝဲသ့, ဒီးပျဲပှၤလၢအသးအိၣ်မၤဝဲသ့ၣ်တဖၣ် ဟီၣ်ခိၣ်ချၢအံၤ ပတမ့ၢ်ထဲပမူထဲပှၤကညီတကလုာ်, ပအိၣ်ဒီးပမူသကိး, ပဒုးပယီၤဒီးပကဘၣ်လဲၤရ့ထဲပယီၤန့ၣ်ဒီးတမ့ၢ်ဘၣ်. ဘၣ်ဆၣ်ဒီးတၢ်ပၢၢ်ဆၢတမ့ၢ်မ့ၢ်အီၤလဲၣ်, တမ့ၢ်တၢ်ဟံးန့ၢ်ဆူၣ်, အဝဲတမ့ၢ် coup, တၢ်ဟံးန့ၢ်ဆူၣ် ကီၢ်ပယီၤဟံးန့ၢ်ဆူၣ်တၢ်စိတၢ်ကမီၤဘၣ်. ဘၣ်ဆၣ်တၢ်ပၢၢ်ဆၢအိၣ်ဒီးပတၢ်မံမီၢ်တီတီလိၤလၢပကအိၣ်ဒီးပထံသဘျ့ကီၢ်သဘျ့န့ၣ်လီၤ. တမ့ၢ်လၢပသးဟ့ပယီၤအဃိတမ့ၢ်ဘၣ်. ပသ့ၣ်ညါလၢပယီၤဝဲသးဟ့ပှၤအဃိ အဝဲန့ၣ်တိၢ်နီၣ် ပကဘၣ်တိၢ်နီၣ်လီၤတံၢ်လီၤဆဲး, တမ့ၢ်လၢပသးဟ့ပယီၤအဃိ ပစးထီၣ်တၢ်ပၢၢ်ဆၢတမ့ၢ်ဘၣ်. လၢပယီၤသးဟ့ပှၤအဃိန့ၣ်ဒီး ပစးထီၣ်တၢ်ပၢၢ်ဆၢ. ဒီးပတၢ်ပၢၢ်ဆၢအံၤန့ၣ်ဒီး ဒ်သိးလၢပကပူၤဖျဲးဒီးတၢ်သးဟ့ဝဲအံၤလီၤ. တမ့ၢ်လၢပကလဲၤမၤဘံဘူဆးဃာ်ပသးဒီးတၢ်သူၣ်ဟ့သးကါဝဲဘၣ်. လၢပကပူၤဖျဲးဒီးတၢ်သးဟ့ဝဲဒီး ပစးထီၣ်တၢ်ပၢၢ်ဆၢ ဒီးဒ်သိးလၢပကဘံဘူဆးဃာ်ဒီးတၢ်သူၣ်ဟ့သးကါဝဲန့ၣ်ဒီး အဝဲသ့ၣ်တဖၣ်ဆှၢထီၣ်ဝဲဒၣ်ပှၤတဝီဝံၤတဝီတဝီဝံၤ လၢ 88 ပသ့ၣ်ညါလံ. ဒီးတုၤလၢပစိၤခဲအံၤ တၢ်စံၣ်စိၤတဲစိၤသ့ၣ်တဖၣ် သုတက့ၤကဒါက့ၤအဝီဖးဝီတဂ့ၤအဂီၢ်န့ၣ်ဒီး ယအဲၣ်ဒိးလၢခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိ ဒီးအစှၤကတၢၢ်န့ၣ်ဒီး ပှၤဘၣ်ဂဲၤဆၢထၢၣ်တဲတၢ်ဒ်သိးပှၤအံၤမ့ၢ်အိၣ် အဂၤ 20, 30 ဒီးပတဲတၢ်ကဲဒီး ပှၤတဲလၢပှၤတဲတယုၢ်ဒီး ပမၤတယုၢ်ဒီး အိၣ်ဒီးတနီၤပတနၢ်ပၢၢ်ဘၣ်. ပမ့ၢ်ဘၣ်ကွၢ်က့ၤ ပဒ့မုၣ်စကါမူန့ၣ် ယါတပှၢ်ယံၤလီၤ. ဒူဒူတဲာ်တဲာ် မၤဝဲဒၣ်ဖဲတၢ်သ့အိၣ်ဒီးအီၤ လၢသး အကဲပှၤတဲလၢဟး ကိးဃါဒီးဟးဆိၣ်နါစိၤဒီးအိၣ်ဒီးဒ် အိၣ်အမျိုးမျိုးလီၤ. နာ်က့ပအဲၣ်ဒိးတဲန့ၣ်ဒီး ပအဲၣ်ဒိးတဲလၢ ပဝဲကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် ထီဘိယတဲတ့ၢ်လီၤ ခိၣ်နၢ်လၢအကတိၤလီၤတၢ်သ့ၣ်တဖၣ်န့ၣ်ဒီး သူဝဲဒၣ်ပကီၢ်ပကီၢ်နာ်က့ဒီးတမ့ၢ် ပကီၢ်အံၤနီၤ အဝဲသ့ၣ်တကိးဝဲ အတအဲၣ်ဒိးပာ်အခီပညီလၢကီၢ်သူလ့ၤဘၣ်. ပကီၢ်ဝဲအံၤန့ၣ် အဲၣ်ဒိးပာ်အခီပညီလၢကီၢ်ပယီၤတဘ့ၣ်အံၤ ဒီးပကဘၣ်သူၣ်ထီၣ်က့ၤပကီၢ် ပကဘၣ်သူၣ်ထီၣ်က့ၤတၢ်ဃူတၢ်ဖိးလၢပထံပကီၢ် ပကဘၣ်သူၣ်ထီၣ်က့ၤ တၢ်တီတၢ်လိၤပထံပကီၢ် ပဆိကမိၣ်လၢကီၢ်သူလ့ၤအီၤ တမ့ၢ်အတၢ်န့ၣ်လၢကီၢ်ပယီၤ အဃိမ့ၢ်တၢ်တခါလၢအဝဲယဟဲထီၣ်ဖဲပာ်ဖျါအသးဒီး ယထီဒါဝဲဒၣ် တၢ်မၤ policy ဝဲလီၤ. တမ့ၢ်လၢယထီဒါပှၤကညီဘၣ်. ပှၤအါဂၤတဲယၤ ပှၤဒုးတၢ်ကိးမုၢ်နံၤဒဲး နမဲာ်တထံၣ်တၢ်ဘၣ်ဟး ယမဲာ်ထံၣ် နာ်က့လၢတၢ်ဒုးတၢ်ယၤလီၢ်ခံအီၤန့ၣ် သုထံၣ်အဟီန့ၣ် အဝဲန့ၣ် သုကြၢးသံကွၢ်လီၤသုသး. ယထီဘိယတဲတ့ၢ်လံ တၢ်ဒုးတၢ်ယၤန့ၣ်ဒီး လၢပဖုဘၣ်အူကၠံအစိၤ ပဖုဘိၣ်မၠါအစိၤဒုးရုၢ်ရုၢ်လီၤ. တဆိကတ့ၢ်နီတဘျီဘၣ်. နာ်က့ဒီးခဲပန့ၢ်တၢ်ခွဲးတၢ်ယာ် ဖုဘိၣ်မၠါကဲဝဲဒၣ် သုးခိၣ်ကျၢၢ်အဆၢကတီၢ် ဘိၣ်မၠါန့ၣ် ပနၢ်ဟူဘၣ်လၢအကဲဝဲဒၣ် ကီၢ်ခိၣ်, ပနၢ်ဟူလၢအကဲကီၢ်ခိၣ်, ကီၢ်ခိၣ်ဘိၣ်မၠါ, ပှၤတကိးလၢကရၢခိၣ်ဘိၣ်မၠါဘၣ် ပစိၤဆၢကတီၢ်န့ၣ်, ကီၢ်ခိၣ်ဘိၣ်မၠါ, ကီၢ်ခိၣ်န့ၣ် ကီၢ်သူလ့ၤကီၢ်ခိၣ်န့ၣ် ကတၢၢ်ကွံာ်ဖဲဒၣ်ဖဲ ဖုဘိၣ်မၠါအစိၤန့ၣ်လီၤ. လၢခံန့ၣ်တအိၣ်လၢၤနီတဘျီလၢၤဘၣ်. ဟဲထီၣ်ဂ့ၤ အါတက့ၢ်ပှၤကိးလၢကရၢခိၣ် ကရၢခိၣ်, KNU ကရၢခိၣ်, ဘၣ်သ့ၣ်ယၤ, ဖုဘၣ်သ့ၣ်ယၤ, ဖ ဖုတၢ်မျၢ်ဘျီ ပကိးလၢကရၢခိၣ် KNU ကရၢခိၣ်, ပှၤတကိးကီၢ်ခိၣ်လၢၤဘၣ်. လၢညါန့ၣ် ကီၢ်ခိၣ်ဘိၣ်မၠး ပှၤတကိးကရၢခိၣ်ဘၣ်, ကရၢခိၣ်ဘိၣ်မၠး ပှၤတကိးနီတဘျီဘၣ်, ပကိးဖုကီၢ်ခိၣ် ဒီးတၢ်သ့ၣ်တဖၣ်အံၤ ပမ့ၢ်တမၤမူထီၣ်ဂ့ၤ ပမ့ၢ်မၤလီၤမၢ်ကွံာ်ဝဲဒၣ်တၢ်ကတိၤသ့ၣ်တဖၣ်န့ၣ်ဒီး အဝဲခိၣ်နၢ်လၢအဒိၣ်ထီခဲဘၣ် ကဲဝဲဒၣ်တၢ်ကမၣ် ပှၤလၢအိၣ်ဒီးတၢ်စိတၢ်ကမီၤ သုးခိၣ်ကျၢၢ် KNLA သုးခိၣ်ကျၢၢ် KNDO သုးခိၣ်ကျၢၢ် အဝဲမ့ၢ်သုတၢ်ကမၣ်, သုကဘၣ်မၤဖျါထီၣ်က့ၤ လၢကိးလီၤသးကီၢ်ခိၣ်မ့ၢ်တဘူၣ်န့ၣ် မ့ၢ်စံၣ်လီၤကွံာ် အနီၢ်ကီၢ်သုဝဲသ့ၣ်တဖၣ်ဒီးသုဘၣ်မၤတၢ်လီၤ. နာ်က့ဒီးယနာ်သပှၢ်ကတၢၢ် သုကဂဲၤဆၢထၢၣ်လီၤ. အဝဲန့ၣ်ယတၢ်ထံၣ်တၢ်မံမီၢ်အိၣ်ပာ်တၢၢ်, အဃိန့ၣ်န့ၣ် ပသးဆံးသးဟးဂီၤအလီၢ်တအိၣ်ဘၣ်. ကညီဖိလၢကီၢ်သူလ့ၤပူၤ မ့မ့ၢ်လၢပှၤဒီး ပပှၤကလုာ်မ့ၢ်တန့ၢ်ဘၣ်တၢ်စံးဆၢ ထံဖိကီၢ်ဖိသ့ၣ်တဖၣ် မ့ၢ်တန့ၢ်ဘၣ်တၢ်စံးဆၢ အသူၣ်မံသးမုာ်လၢ federal အတၢ်လဲၤဘၣ်န့ၣ်ဒီး ပကကျဲးစၢးလၢထံသဘျ့ကီၢ်သဘျ့တုၤလၢ ပန့ၢ်က့ၤတစုန့ၣ်လီၤ. ပတၢ်နာ်အိၣ်တ့ၢ်ထဲဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ် ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ပနာ်သပှၢ်ကတၢၢ်လၢပသုးမုၢ်သံၣ်ဘိမ့ၢ်ဂဲၤဆၢထၢၣ်က့ၤဒီးပှၤ, ဒီးပထံဖိကီၢ်ဖိမ့ၢ်ဂဲၤဆၢထၢၣ်ဃုာ်ဒီးပှၤန့ၣ်ဒီး ဘၣ်ဃးလၢတၢ်လဲၤဆူထံသဘျ့ကီၢ်သဘျ့န့ၣ်ဒီး ပကဃ့ၢ်ဝဲဒၣ်လၢ KNU မဲာ်ညါလီၤ. တဲတီတီလီၤ. မ့မ့ၢ်လၢ policy အဝဲန့ၣ်န့ၣ် ဒ်သုဆီၣ်ထွဲဝဲဒၣ် KNU, ဒ်သုဆီၣ်ထွဲဝဲဒၣ် KNU အတၢ်လဲၤကျဲ သုမ့ၢ်ဆီၣ်ထွဲ ပဝဲလၢပအဲၣ်ဒိးသူၣ်ထီၣ်ပကီၢ်သူလ့ၤဝဲ သုမ့ၢ်ပာ်ဖျါထီၣ်သးန့ၣ် ပကပျးန့ၢ်သု 5 နံၣ်ဒီးနံၣ် 10 အတီၢ်ပူၤန့ၣ်ဒီး တၢ်ဆီတလဲကဘၣ်အိၣ်ဝဲ ကီၢ်သူလ့ၤပူၤ တၢ်တီတၢ်တာ်ကအိၣ်ဝဲ, တၢ်ပျံၤတၢ်ဖုးကဘၣ်လီၤစှၤဝဲ လၢထံဖိကီၢ်ဖိကမျၢၢ်အကျါ ခဲသုတဲသုကဲကီၢ်သူလ့ၤ သုလီၢ်ကီၢ်ကီၢ်သူလ့ၤနာ်က့ မ့ၢ်ဃးလၢ KNU အတၢ်လဲၤကျဲဒီး ပမိၢ်ပပၢ်ကီၢ် KNU ခါန့ၣ်ဒီး လီၤမၢ်တန့ၢ်ဘၣ်. ဒီပုၢ်ဝဲၢ် ပကသူၣ်ထီၣ်ထံကီၢ် ပတၢ်ပတီၢ်အိၣ်ဖဲ ပမိၢ်ပပၢ် KNU ဒီး အဝဲန့ၣ်မ့ၢ်တၢ်ကမူၤကမၣ်ဖးဒိၣ်တခါ KNU ကညီဒီကလုာ်စၢဖှိၣ်ကရၢ ဒီးပှၤလၢအအိၣ်လၢအပူၤသ့ၣ်တဖၣ်န့ၣ် ကဘၣ်ကဲဝဲဒၣ်ကီၢ်သူလ့ၤအပဒိၣ်န့ၣ်လီၤ. ဘၣ်ဆၣ်ဒီးကိးလီၤသးကီၢ်သူလ့ၤပဒိၣ်တဘူၣ်နီတဂၤဘၣ်. ပပှၤကညီဖိတၢ်ကစီၣ်ဖိတနီၤ ပကိးပတီၢ်ထီၣ်န့ၢ်ဆူၣ်အလီၢ်လၢ ပဒိၣ်, တနီၤနီၤလၢတံၤပဒိၣ်, တနီၤလၢသရၣ်ပဒိၣ်, မုၢ်ဂၤပဒိၣ်, ဒီးတၢ်ကတိၤဝဲန့ၣ်ဒီးမ့ၢ်တၢ်ကတိၤလၢပှၤကညီကျါလီၤ. တၢ်ကတိၤလၢကလုာ်ဂၤကျါ ယတထံၣ်မးနီတဘျီဘၣ်. ဒ်သိးတံၤပဒိၣ်ကျါန့ၣ် ယထံၣ်ဘၣ်လၢ တၢ်ကစီၣ်ဖိတနီၤကိးဝဲဒ်န့ၣ်, အဝဲတံၤပဒိၣ်, တံၤသုးခိၣ်ကျၢၢ်, တံၤဒီးတံၤ, အဃိဒီး ပဝဲပှၤကညီတကလုာ်အံၤန့ၣ်ဒီး နာ်က့န့ၣ်ဒီး အဝဲမ့ၢ်ဒၣ်ပပှၤကညီအတၢ်ဃံတၢ်လၤတၢ်ဆဲးတၢ်လၤခါ ပထီဒါတသ့ဘၣ်. နာ်က့ဒီး ပမ့ၢ်ကွၢ်က့ၤအီၤန့ၣ် အလီၢ်န့ၣ် မ့မ့ၢ်ပဒိၣ်ဒီးပဒိၣ်လီၤ. လဲၤမၤလၢတံၤပဒိၣ်လီၤ အဝဲ ဘၣ်က့ၤကိးလၢဟံၣ်န့ၣ်, ဘၣ်က့ၤကိးလၢဒၢး လၢလဲၤအီၣ်မ့ၤဒီးန့ၣ် တံၤပဒိၣ်, ပကတိၤတၢ်လၢကလုာ်ဂၤမဲာ်ညါမ့ၢ်ဂ့ၤ, ထံကီၢ်မဲာ်ညါမ့ၢ်ဂ့ၤန့ၣ်ဒီး အဝဲန့ၣ် ပဘၣ်ပာ်သူၣ်ပာ်သး, အဝဲဒီးယသးအိၣ်တဲလၢပဝဲကညီဖိခဲလၢာ်, အဝဲ နၤမ့ၢ်ဂ့ၤ, ယၤမ့ၢ်ဂ့ၤ, မ့မ့ၢ်လၢပဝဲပကလဲၤဆူထံသဘျ့ကီၢ်သဘျ့ဒီး ကညီဖိလၢထံချၢကီၢ်ချၢန့ၣ်ဒီး 90 မျးကယၤ ဆီၣ်ထွဲဘၣ်လံ. ဘၣ်ဆၣ်ဒီး 90 မျးကယၤလၢကီၢ်ချၢန့ၣ်ဒီး ထံဖိကီၢ်ဖိလၢကီၢ်သူလ့ၤပူၤ အမျး 50 မ့ၢ်တဖျါထီၣ်ဘၣ်န့ၣ်ဒီး ပမၤတၢ်မနုၤမးတသ့ဘၣ်. ပတဲဘၣ်တၢ်ဒီး ထံကီၢ်ခိၣ်ဒၣ်ဝံၤလံတနီၤလံ. တၢ်နီၢ်နီၢ်န့ၣ်ဒီး ပှၤရ့ဒိၣ်ကတၢၢ်န့ၣ်ဒီး မ့ၢ်ဒၣ်ပှၤလၢအိၣ်လၢကီၢ်သူလ့ၤသ့ၣ်တဖၣ်န့ၣ်လီၤ. ပှၤအိၣ်လၢကီၢ်သူလ့ၤအကလုာ်မ့ၢ်တသီၣ်ထီၣ်ဘၣ်, အပဒိၣ်ပပှၢ်ထံကီၢ်ပှၤမ့ၢ်တပာ်ဖျါထီၣ်သးဘၣ်န့ၣ်ဒီး ပဝဲပအိၣ်လၢကီၢ်ချၢပဂဲၤလိာ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး တၢ်တပာ်လုၢ်ပာ်ပှ့ၤဘၣ်ထဲသိး ပှၤအိၣ်လၢကီၢ်သူလ့ၤပူၤတဂၤဘၣ်. အဝဲန့ၣ်မ့ၢ်တၢ်လၢပအဲၣ်ဒိးဒုးသ့ၣ်ညါက့ၤကမျၢၢ်. နာ်သက့န့ၣ်ဒီး ပမ့ၢ်သ့ၣ်ညါသပှၢ်ကတၢၢ်လၢ ပကီၢ်သူလ့ၤသုးမုၢ်သံၣ်ဘိအဲၣ်ဘၣ်ပှၤ, ပကီၢ်သူလ့ၤဒူဖိသဝီဖိအဲၣ်ဘၣ်ပှၤန့ၣ်ဒီး ပကဃုကျဲ ပဝဲလၢ အိၣ်လၢထံချၢကီၢ်ချၢဒီးသးအိၣ်မၤပှၤကလုာ်တၢ်မၤသ့ၣ်တဖၣ်န့ၣ်ဒီး ပကတိၤဆါပသး, ပမ့ၢ်ဘၣ်က့ၤအိၣ်လၢကီၢ်သူလ့ၤပူၤန့ၣ် ပကက့ၤအိၣ်လီၤ. ပဖိပမါပမ့ၢ်ဘၣ်ပာ်ဝဲလၢပှၤထံပှၤကီၢ်န့ၣ်ဒီး အိၣ်ဘၣ်စၢၤဒၣ်ဝဲလၢတၢ်ကူၣ်ဘၣ်ကူၣ်သ့ပူၤ, ပဝဲပနီၢ်ကစၢ်နာ်က့ဒီးပသုးမုၢ်သံၣ်ဘိ ပဘၣ်သ့ၣ်ညါလၢအဲၣ်ဘၣ်ပှၤ. ခဲကဲဃီနတဲတၢ်ဒ်အံၤ တမ့ၢ်လၢအဲၣ်ဘၣ်ပှၤဒီး လၢ ကဂဲၤနၤန့ၣ် အိၣ်တနီၤဒံးနၢ်ဟူလံဝဲဒ် ပနၢ်ဟူလံပှၤတဲဝဲန့ၣ် ပှၤဆှၢန့ၢ်ပှၤတၢ်ကလုာ်လံ, တဂၤန့ၣ်မ့ၢ်ဟဲက့ၤလီၤဒီးဘၣ်ယါမုၢ်နီၤ, အိၣ်နီၤဆိတနီၤလီၤလံ, အဝဲမ့ၢ်ပပှၤကညီ လၢ ပဒုးဒၣ်နံၣ်အါ, တၢ်ပၢၢ်ဆၢလၢအလဲၤဒီးအနံၣ်အါတလၢဘျီန့ၣ်ဒီး အဝဲလဲၤကမၣ်သ့လီၤ. အဃိဒီးပပှၤကညီတၢ်ပၢၢ်ဆၢအံၤန့ၣ် ပလဲၤကမၣ်ဝဲဒၣ် ခီဖျိမ့မ့ၢ်ပှၤကညီအတၢ်အိၣ်မူန့ၣ်ဒီး ပှၤနံၣ် 60 70 လီၤန့ၣ် ပှၤထီၣ်လံ, ခီဖျိပလဲၤကမၣ်လံ. နာ်က့န့ၣ်ဒီးတကဲးက့ဘၣ် ပအဲၣ်ဒိးလၢခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ, ပှၤသးစၢ်အိၣ်ဒံးဒီဒူၣ်လၢကီၢ်သူလ့ၤပူၤ, ခိၣ်နၢ်မိၢ်ပၢ်သရၣ်သမါအိၣ်ဒံးဒီဒူၣ်လၢကီၢ်သူလ့ၤ အဲၣ်ဒိးထံၣ်ကီၢ်သူလ့ၤဝဲအံၤ ဒီးယဲဒၣ်ယသးတဆံး ယသးတဟးဂီၤနီတစဲးဘၣ်. နာ်က့ဒီးယမၤတၢ်ဒိၣ်ဒိၣ်မုၢ်မုၢ်တသ့ဘၣ်. တၢ်စိတၢ်ကမီၤတအိၣ်ဒီးယၤဘၣ်. ယတၢ်စိတၢ်ကမီၤမ့ၢ်အိၣ်ထဲသိးခဲနံၣ်ယီၤခိၣ်နၢ်ဒီး ယဆိကမိၣ်သး ယပှၤကလုာ်ဝဲအံၤဒီး တစှၤနံၣ် တစှၤလါ တစှၤသီဘၣ်ဒီး အမဲာ်ထံ တၢ်မဲာ်ထံမဲာ်နိဒီး တၢ်သူၣ်အုးသးခးလၢအိၣ်လၢအသူၣ်ပူၤအသးပူၤမ့ၢ်ဂ့ၤ လၢအမဲာ်ချံပူၤမ့ၢ်ဂ့ၤ ဆိကမိၣ်သးလၢကလီၤမၢ်ကွံာ်ဝဲ အဃိဒီးယအဲၣ်ဒိးလၢခိၣ်နၢ်လၢအိၣ်ဒီးတၢ်စိတၢ်ကမီၤဒီးတံၤသကိးဖိသ့ၣ်တဖၣ် ဝံသးစူၤ သုကကွၢ်တၢ်လၢသုပှၤကလုာ်အဂီၢ် ကးထီၣ်မၤကီၢ်သူလ့ၤတၢ်မၤ, ဒီးတဲကွံာ်ကီၢ်ပယီၤ federal တၢ်ဖံးတၢ်မၤ, တၢ်မ့ၢ်တၢ်လၢယအဲၣ်ဒိးတဲ လၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. ကီၢ်ပယီၤအ federal န့ၣ် ကဲထီၣ်သးတသ့ဘၣ်န့ၣ် ယအဲၣ်ဒိးတဲကဒီးအသီတဘျီန့ၣ်လီၤ. ကဲထီၣ်တသ့ဘၣ် ကဲထီၣ်တသ့ဘၣ်န့ၣ် ယအဲၣ်ဒိးတဲဒ်န့ၣ်လီၤ. မ်ပကဃၣ်က့ၤပခိၣ် ဒီးလဲၤက့ၤဒ်ကီၢ်ခိၣ်စီၤဘးအူကၠံ အတၢ်ပာ်လီၤန့ၣ် လၢပဝဲကညီဖိသ့ၣ်တဖၣ်အဂီၢ် ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်တီနံ သပှၢ်ကတၢၢ်န့ၣ်န့ၣ် မ့ၢ်တၢ်လၢယအဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ် လၢဟဲနုာ်လီၤကွၢ်တၢ်ဒီး comment ဒီးဟ့ၣ်ဂံၢ်ဘါ share ဘၣ် subscribe ဘၣ်သ့ၣ်တဖၣ်ကိးနီၢ်ဂၤဒဲး, ပအဲၣ်ဒိးတဲလၢကီၢ်သူလ့ၤတဘ့ၣ်ကအိၣ်ဖျါထီၣ်က့ၤအဂီၢ် ပဝဲကိးနီၢ်ဂၤဒဲး ပမ့ၢ်ပှၤလၢအရ့ဒိၣ်န့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့ နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.